ဒီပုၢ်ဒီဝဲၢ်သ့ၣ်နီၤ အဝဲပှၤကညီဖိဟဲအိၣ်လၢ USA န့ၣ် အဝဲဒိၣ်ထီၣ်လဲၤထီၣ်အိၣ်ဒီဒူၣ်ဒီထၢလၢကသ့န့ၣ် ပှၤလၢတဒိၣ်ထီၣ်လဲၤထီၣ်ဒံးဘၣ်န့ၣ် အိၣ်ဖးပ့လ့တဂၤလီၤ. အဝဲဖးပ့လ့တဂၤ အဝဲဖုကဲဒု တုၤဒၣ်လဲာ်ပှၤဘၣ်ဟ့ၣ်ဒိၣ်ဒံးအမံၤဖံးဒံးတၢ် အဝဲအနံၣ်ကဝဲၤလီၤမ့ၢ်ကဲန့ၣ် အဃိသတးန့ၣ် အဝဲ တၢ်ဖိတၢ်လံၤအိၣ်ဒီဒူၣ်ဟဲဟ့ၣ်ဂံၢ်ဟ့ၣ်ဘါ ရ့လီၤသု အိၣ်စတံးဖဲလဲၣ်ဖဲလဲၣ် သုမ့ၢ်ဟဲန့ၣ် ဟဲနုာ်လီၤဖဲအံၤန့ၣ် ပှၤကညီဆဲးအိၣ် တဘျုးလါဖျၢၣ်လံ တၢ်လီၢ်ဖဲ တၢ်ဒိးတၢ်လၢ်ပှၤကညီ အဝဲ ပှၤကညီ တၢ်အီၣ်တၢ်အီတၢ်ဒိးတၢ်လၢ် ပှၤကၠီၣ်တဲာ်တၢ်လဲၤလဲၤလီၤ ပှၤကညီတၢ်အီၣ်တၢ်ခဲလၢာ်ခဲလၢာ်လီၤ လၢတ့ၢ်ဖိညၣ်ဖိတၢ်ထံတၢ်နိ အဝဲ ခဲလၢာ်ပှၤကညီလီၤ ဒ်အမ့မ့ၢ်လၢကီၢ်လီၤဝဲ အဝဲတစူၤဘၣ်ကီၢ်လီၤဝဲန့ၣ် အါတက့ၢ်လၢဟဲကၢၢ်ဒီးအဝဲကစၢ် တၢ်ခွဲးမး ဒီဒူၣ်ဒီထၢပှၤလၢအလိၣ်ဘၣ်န့ၣ် အဝဲ ဟဲနီၤ ဟဲဟ့ၣ်ဂံၢ်ဟ့ၣ်ဘါသကိးပှၤကညီဖိကဒဲကဒဲလီၤ. ပကမုၢ်လၢ်ထီၣ်လၢကလုာ်ဂၤန့ၣ် တန့ၢ်ဘၣ်ပှၤကညီ ပှၤကညီ ပှၤကညီ ဘၣ်ဟ့ၣ်ဂံၢ်ဟ့ၣ်ဘါပှၤကညီလီၤ အဃိသတးန့ၣ် ဟဲအါအါ မၤစၢၤအါအါ ကဒိၣ်ထီၣ်လဲၤထီၣ်သကိး ပကမၤသကိးတၢ်တၢ်ကွံ တၢ်ဖိတၢ်ဖိတၢ်ဆၢသကိးမၤသကိး တၢ်ဝဲလၢအဝဲ ထံၣ်လိာ်သးလၢခံနီၤ ဘၣ်ဘၣ်လၢဆဲးတဖျၢၣ်ဘၣ်တဖျၢၣ် ပကဟးပျးန့ၢ်သုနီၤ.